Hello, ခဲအံၤယကတဲကဒီး စ့ကၤဖိသၢဘ့ၣ်ဒီး စီၤပၤဖိအကူာ်ခံန့ၣ်လီၤ. အဝဲ စီၤပၤဖိလဲၤဃုထံၣ်ဝဲဒၣ် တၢ်ဖးဒိၣ်ဒုန့ၣ် တထံၣ်ဝဲလၢၤဘၣ်ဒီး သံကွၢ်ဝဲလၢတၢ်ပိာ်မုၣ်ဖိဝဲန့ၣ် တၢ်ပိာ်မုၣ်ဖိတဲအီၤ တၢ်ဖးဒိၣ်ဝဲန့ၣ်ကဲယပျဲၢ်လီၤ. အဝဲန့ၣ်န့ၣ် မ့ၢ်ပှၤသူၣ်ဂ့ၤသးဝါလီၤ. ခဲခဲအံၤ အဝဲက့ၤမံလၢအလီၢ်အကျဲ, ဒ်သိးပှၤဟ့ၣ်အီၤမူဒါ, ဒ်သိးယဟ့ၣ်အီၤမူဒါန့ၣ် အဝဲမၤဝဲဒၣ်, ဒီးခဲခဲက့ၤမံလၢအလီၢ်အကျဲန့ၣ် ဃိတဘၣ်န့ၣ်လီၤ. ဒီးဖဲန့ၣ်န့ၣ် စီၤပၤဖိတဲအီၤ, မ့ၢ်ကန့ၣ်န့ၣ် ယကဘၣ်က့ၤဝဲသ့. တၢ်ပိာ်မုၣ်တဲအီၤ, နမ့ၢ်က့ၤန့ၣ် တလိၣ်နက့ၤယၤန့ၣ်ဘၣ်, ယကဟ့ၣ်လီၤနၤစ့ကၤဖိတဘ့ၣ်. ဒီးအဃိသတးန့ၣ်န့ၣ် စ့ကၤဖိတဘ့ၣ်န့ၣ်မ့ၢ်ဝဲဒၣ် ဘၣ်တၢ်မၤအီၤလၢထူ ဒီတဘ့ၣ်ညါ, အဃိသတးန့ၣ်န့ၣ် နမ့ၢ်က့ၤစိာ်စ့ကၤထူဝဲဒ်သိးနမၤန့ၢ်ဝဲဒၣ် တၢ်လၢနပၢ်လိၣ်ဘၣ်ဝဲသ့ၣ်တဖၣ်န့ၣ်လီၤ. ဒီးဖဲန့ၣ်န့ၣ်န့ၣ် အဝဲ တၢ်ပိာ်ခွါဖိဝဲန့ၣ် တဲဝဲနကဟ့ၣ်လီၤယၤန့ၣ်, ဒီးတၢ်ပိာ်မုၣ်တဲလၢယကဟ့ၣ်လီၤနၤလီၤ. ဒီးအဝဲဟံးဃီၤဝဲ စ့ကၤဝဲန့ၣ်ဒီးစံးဘျုးစံးဖှိၣ်ဝဲဒီး အဝဲဟဲက့ၤန့ၣ်လီၤ. ဒီးတုၤမ့ၢ်အဝဲဟဲက့ၤတုၤလၢ တၢ်ပူၤခီၣ်ထံးဒီး အဝဲတဲဆိဝဲဒၣ် အဝဲၢ်လၢ ကၠီ, ယဟဲတၢ်တဘျီညါအံၤ ယမၤန့ၢ်ဝဲဒၣ်စ့ကၤထူတဘ့ၣ်, စ့ကၤထူတဘ့ၣ်န့ၣ်န့ၣ် မ့ၢ်က့ၤဟ့ၣ်လီၤ ပၢ်ပၢ်န့ၣ် အကဲဝဲဒ်သိး ပန့ၢ်စိန့ၢ်ကမီၤလံမ့ၢ်နီၤ. ဒီးဖဲန့ၣ်န့ၣ်န့ၣ် အဝဲတဲအီၤလၢ စ့ကၤတဘ့ၣ်န့ၣ်န့ၣ် စဲထီၣ်ကဒီးလၢပျံၤလိၤနီၤ, ယကဟံးဆိဝံၤမး ယကထုးထီၣ်က့ၤနၤ. ဒီးဖဲန့ၣ်န့ၣ်န့ၣ် အဝဲ အပုၢ်န့ၣ်စဲထီၣ်န့ၢ်ဝဲစ့ကၤတဘ့ၣ်ဒီး စ့ကၤတဘ့ၣ်န့ၣ်တုၤလၢအဝဲၢ်စုပူၤဒီး အဝဲၢ်ဆိကမိၣ်ထီၣ်ဝဲဒၣ်လၢ ယမ့ၢ်က့ၤစိာ်ပၠးယပၢ်ဝဲလၢ စ့ကၤတဘ့ၣ်ဒ်န့ၣ် ယကန့ၢ်စိန့ၢ်ကမီၤလီၤ. ယပုၢ်တဂၤဒီး အဝဲကဘၣ်တ့ၢ်က့ၤလီၤနီၤ. အဃိသတးန့ၣ်န့ၣ် အဝဲတံာ်ထီၣ်တဲာ်ဝံၤပျံၤဒီး အပုၢ်ဂၤန့ၣ် က့ၤထီၣ်ဝဲတသ့လၢၤဘၣ်န့ၣ်လီၤ. ဒီးတုၤမ့ၢ်အဝဲက့ၤန့ၢ်ထီၣ်ဝဲဒၣ်စ့ကၤ, အဝဲၢ်တဂၤန့ၢ်ထီၣ်ဘၣ်ဝဲစ့ကၤဒီး အဝဲက့ၤပၠးဝဲဒၣ်အပၢ်ဒီး အပၢ်တဲအီၤ, နဖျဲးမးမၢ်, နမၤန့ၢ်စ့ကၤတဘ့ၣ်စၢၤဒီးလီၤမၢ်. အဝဲတဲဒၣ် မ့ၢ်ဝဲ ယလဲၤမၤန့ၢ်ဝဲဒၣ် စ့ကၤတဘ့ၣ်န့ၣ်လီၤ. ဒ်သိးနမၢလီၤယၤအသိးန့ၣ် ယလဲၤမၤန့ၢ်ဝဲန့ၣ်လီၤ. ဒီးအပၢ်တဲ ယပုၢ်နပုၢ်မၢ်, ဒီးအဝဲတဲဒၣ် ယပုၢ်အလဲၤဃုဝဲဒၣ်အဖျၢၣ်ဒံးလီၤ, အဝဲတဟဲက့ၤဒံးဘၣ်နီၤ. ဒီးအပၢ်တဲ တံၢ်ယတမီၤဘၣ်ကဟဲက့ၤဝဲသ့, ဒီးအဝဲတဲဒၣ် အၢ ကန့ၣ်လီၤ. ဒီးဖဲန့ၣ်န့ၣ်န့ၣ် အပုၢ်တဂၤန့ၣ်န့ၣ် အိၣ်တီၢ်ဝဲလၢတၢ်ပူၤပူၤဒီး အဝဲလဲၤဝဲတဘၣ်က့ၤဝဲတဘၣ်ဒီး အဝဲက့ၤကဒါက့ၤလၢတၢ်ပိာ်မုၣ်ဂၤန့ၣ်အိၣ်လီၤ. ဒီးအဝဲတဲပၠးတၢ်ပိာ်မုၣ်, စ့ကၤတဘ့ၣ်န့ၣ် အဝဲယဝဲၢ်ဟံးဝဲဝံၤလီၤဘျီ ယဝဲၢ်န့ၣ်တယူၤထီၣ်ယၤလၢၤဘၣ်အဃိသတးန့ၣ် ယလဲၤတဘၣ်က့ၤတဘၣ်အဃိ ယဟဲက့ၤလၢနအိၣ်န့ၣ်လီၤ. ဒီးတၢ်ပိာ်မုၣ်န့ၣ်တဲအီၤ, တဘၣ်သးနီတမံၤဘၣ်, နဟဲက့ၤလၢယအိၣ်နာ်က့ၤ, တၢ်မၤစၢၤလၢအဂၤအိၣ်ဒီဒူၣ်ဒံး, ယမၤစၢၤနၤသ့န့ၣ်လီၤ. ဒီးစီၤပၤဖိန့ၣ်တဲအီၤ နမၤစၢၤယၤသ့ဒံးဧါ. အကဲဒ်သိးမုၢ်ကၢန့ၣ် အဝဲ ယက့ၤစိာ်တၢ်ဆ့ကၤမုၢ်ကၢန့ၣ်န့ၣ် အကဲဒ်သိး ယတမၤတီယကလုၢ် ဒီးယပၢ်ဘၣ်အဃိသတးန့ၣ် ခဲကဲယဝဲၢ်မၤန့ၢ်က့ၤယတၢ်လံ. အဃိသတးန့ၣ် ယဟဲက့ၤကဒါလၢနအိၣ်မ့ၢ်တၢ်သးကညီၤအိၣ်ဒံးဧါနီၤ. ဒီးဖဲန့ၣ်န့ၣ်န့ၣ် တၢ်ပိာ်မုၣ်န့ၣ်တဲအီၤ တဘၣ်သးနီတမံၤဘၣ်နီၤ. တၢ်လၢအလီၤမၢ်ကွံာ်န့ၣ်လီၤမၢ်လီၤ. လိၣ်ဒၣ်လၢပဘၣ်ပာ်ပသးဂ့ၤဂ့ၤန့ၣ်လီၤ. ဒီးဖဲန့ၣ်န့ၣ်န့ၣ် တၢ်ပိာ်မုၣ်တဲအီၤ ဒ်သိး နကက့ၤတုၤဘၣ်လၢ နပၢ်အိၣ် လၢနထံနကီၢ်ဒၣ်ဝဲန့ၣ် ခဲကဲယကဟ့ၣ်လီၤနၤ သ့ၣ်သၣ်ဖိသၢဖျၢၣ်. ဟါ, နသ့ၣ်သၣ်ဖိသၢဖျၢၣ်အံၤန့ၣ် မ့ၢ်သ့ၣ်သၣ်လၢလံာ်ဒူပှ့ၤဒိၣ်မး, အကဲဝဲ လီၤဂာ်လၢထံမူတိၤသၣ်မး. အဝဲတဲဝဲဒၣ် ပှၤတ့အီၤဒ်သိးထံမူတိၤသၣ်လီၤ. ဘၣ်ဆၣ်သနာ်က့ နမ့ၢ်အီၣ်ထီၣ်ဝဲဒၣ် သ့ၣ်သၣ်ဝဲန့ၣ်တဖျၢၣ်ဘၣ်တဖျၢၣ်ဒီး နကသ့ၣ်ညါဝဲဒၣ်တၢ်အိၣ်သးသ့ၣ်တဖၣ်န့ၣ်လီၤ. ဒီးဖဲန့ၣ်န့ၣ်န့ၣ် တၢ်ပိာ်မုၣ်န့ၣ်ဟ့ၣ်လီၤအီၤ သ့ၣ်သၣ်ဝဲန့ၣ် သၢဖျၢၣ်, ဒီးအဝဲဟံးထီၣ်ဝဲသ့ၣ်သၣ်ဝဲန့ၣ်ဒီး လၢအသးပူၤန့ၣ် သ့ၣ်သၣ်ဝဲအံၤ မုာ်ဘၣ်ယၤမးနီၤ. အကဲဒ်သိး သ့ၣ်သၣ်ဝဲန့ၣ်တမ့ၢ် သုသးခလီဘၣ်န့ၣ်လီၤ. ဒီးသုသးဝဲန့ၣ်န့ၣ် အတၢ်တ့အီၤ ဒ်သိးထံမိၢ်တိၢ်သး ထံမိၢ်တိၢ်ချံဘၣ်နီၤ, ဒီးလီၤဂာ်ကန့ၣ် အဃိသတးန့ၣ်န့ၣ် တၢ်ပိာ်မုၣ်ဟ့ၣ်လီၤဒီးအဝဲဟံးဝဲန့ၣ်လီၤ. ဒီးတၢ်ပိာ်မုၣ်တဲအီၤ သ့ၣ်သၣ်တၢတဖျၢၣ်လၢ နအိးထီၣ်အီၤန့ၣ် အသ့ၣ်သၣ်သၢဖျၢၣ်ဝဲန့ၣ်န့ၣ် နမ့ၢ်အိးထီၣ်ဒီးကဟ့ၣ်နၤတၢ်မၤစၢၤသ့ၣ်တဖၣ်လီၤ. ဒီးဖဲန့ၣ်န့ၣ် အဝဲတဲဝဲ နမ့ၢ်အိးထီၣ်ဝဲဒၣ် သ့ၣ်သၣ်တၢတဖျၢၣ်န့ၣ် နကထံၣ်ဘၣ်ဝဲဒၣ် ဆ့ကၤဖိတဘ့ၣ်, ဆ့ကၤတဘ့ၣ်န့ၣ်န့ၣ် အဝဲကအိၣ်ဝဲဒၣ်ဒီး အဝဲထိၣ်ဖိလံၣ်ဖိ ဒီးဆၣ်ဖိကီၢ်ဖိကစၢၢ်ကလိသ့ၣ်တဖၣ်, အဝဲန့ၣ်န့ၣ်ကစၢၢ်ကလိသ့ၣ်တဖၣ်, ဒီးအဝဲန့ၣ်ဘၣ်တၢ်ဆါအီၤ, ဒီးဘၣ်တၢ်ပာ်ပနီၣ်အီၤ လၢအပှ့ၤဒိၣ်ကလံၤဒိၣ် လၢတၢ်ဆၢတဲာ်အီၤတန့ၢ်ဘၣ်န့ၣ်လီၤ. အပှ့ၤသ့ၣ်တဖၣ်တၢ်ဆၢတဲာ်အီၤတန့ၢ်ဘၣ်န့ၣ်လီၤ. ဒီးခံခါတခါန့ၣ် နကထံၣ်ဘၣ်ဝဲဒၣ် ဆ့ကၤခံဘ့ၣ်တဘ့ၣ်န့ၣ် အဝဲအိၣ်စဲးပနီၣ်အသးလၢ ထံကျိထံကွၢ် ဒီးသ့ၣ်မုၢ်ဝၣ်ဘိ ဒီးဆၣ်ဖိကီၢ်ဖိသ့ၣ်တဖၣ် လၢတၢ်မုၢ်လၢ်သ့ၣ်တဖၣ် ကအိၣ်ဝဲဒၣ်ဒီးဘၣ်တၢ်ဆါအီၤ လၢအပလီၢ်ဘီလီၤမုၢ် ဒီးဘၣ်တၢ်ပာ်ကွၢ်ကီလၢ တၢ်ကွၢ်ကအလီၢ်, ဒီးမ့ၢ်ဆ့ကၤတခါလၢပှၤပှ့ၤအီၤတန့ၢ်ဘၣ်န့ၣ်လီၤ. ဒီးသၢခါတခါန့ၣ် အဝဲဘၣ်တၢ်ဆါန့ၢ်အီၤလၢ ပီၣ်လဲၣ်အဂီၢ်, လၢပီၣ်လဲၣ်ဒီးအိၣ်ဒီးထိၣ်ဖိလံၣ် အိၣ်ဒီးညၣ်ဖိ ဒ့ၣ်ဖိချံဖိ တၢ်ဖိသ့ၣ်တဖၣ်, အဝဲန့ၣ်န့ၣ် မ့ၢ်ဝဲဒၣ် ဆ့ကၤသၢဘ့ၣ်တဘ့ၣ်, ဒီးဆ့ကၤသၢဘ့ၣ်အံၤန့ၣ် အိၣ်ဒီးအစိအကမီၤ, နမ့ၢ်လိၣ်ဘၣ်တၢ်မၤစၢၤတမံၤတမံၤန့ၣ် န ကၤထီၣ်ဝဲန့ၣ်ဒီး နန့ၢ်စိန့ၢ်ကမီၤဝဲဒၣ်န့ၣ်လီၤ. ဒီးဖဲန့ၣ်န့ၣ်န့ၣ် စီၤပၤဖိန့ၣ် စံးဘျုးစံးဖှိၣ်အီၤ, ဒီးတၢ်ပိာ်မုၣ်န့ၣ်တဲအီၤလၢ ခဲခဲအံၤ ယကလဲၤလၢနပၢ်အိၣ်လၢနထံနကီၢ်, ဒီးအဝဲတဲဝဲဝံၤဒီး အဝဲထိလီၤမၢ်အသးတၢ်ပိာ်မုၣ်ဖိဝဲန့ၣ်ဒီး အဝဲဃုဝဲတဘၣ်လၢၤဘၣ်န့ၣ်လီၤ. ဒီးဖဲန့ၣ်ဟးလူၤဃုဝဲတၢ်ပိာ်မုၣ်ဖိန့ၣ် မ့ၢ်လဲၤပလဲၤ ယၤနာ်က့ ယမိၣ်သးက့ၤလၢယပၢ်အိၣ်, ယက့ၤတဘၣ်လၢၤဘၣ်, ဒီးတၢ်ပိာ်မုၣ်တမၤစၢၤဂ့ၤယၤလၢ ယကဘၣ်က့ၤတုၤလၢယပၢ်အိၣ်လၢၤဘၣ်အဃိသတးန့ၣ် အဝဲဟးလူၤဃုလူၤဃုတၢ်ဒီး အဝဲလဲၤတုၤဝဲဒၣ်လၢပှၤကွၢ်သိတဂၤ, အဝဲကွၢ်ဝဲအသိ, ဒီးအဝဲတဲဝဲ, ဖါတံၢ်, နကွၢ်နသိဖဲအံၤဧါ. ဒီးဖါတံၢ်တဲအီၤ ယကွၢ်ယသိဖဲအံၤလီၤ. မ့ၢ်နလိၣ်ဘၣ်တၢ်မၤစၢၤမတၤလဲၣ်. ဒီးအဝဲတဲဝဲ, ယဲယလိၣ်ဘၣ်တၢ်မၤစၢၤလၢယကလဲၤတုၤကဒါက့ၤလၢ အဝဲ ယထံယကီၢ် လၢယအိၣ်တၢ်ဆိးတၢ်လီၤအဃိသတးန့ၣ်န့ၣ် နနဲၣ်ယၤကျဲၤကသ့ဧါ. ဒီးတၢ်ဖုဝဲအံၤန့ၣ်တဲအီၤ နၤအံၤနကဲစီၤပၤဖိအသိး, နဟဲလၢတၢ်လီၢ်ဖဲအံၤ, အမ့ၢ်ဝဲ အဃိသတးန့ၣ်န့ၣ် တဲဝဲ ယကတဲပၠးနၤ နမ့ၢ်အဲၣ်ဒိးက့ၤကဒါက့ၤန့ၣ် နလဲၤကဒါက့ၤဆူမဲာ်ညါတစဲး ကအိၣ်ဝဲဒၣ် 1 မိုင်, အဝဲ ဖဲန့ၣ်န့ၣ် နကထံၣ်ဘၣ်ဝဲဒၣ် တၢ်အိၣ်သးဖဲန့ၣ်, ဒီးနလဲၤသံကွၢ်သံဒိးဝဲဒၣ် တၢ်အိၣ်သးသ့ၣ်တဖၣ်ဖဲန့ၣ်သ့စ့ၢ်ကီးန့ၣ်လီၤ. ဒီးဖဲန့ၣ်န့ၣ်န့ၣ် အဝဲ စံးဘျုးစံးဖှိၣ်ဝဲဖါတံၢ်ဒီး အဝဲလဲၤဝဲဒၣ်န့ၣ်လီၤ. အဝဲလဲၤဝဲဒၣ်ဒီး အဝဲ လဲၤတုၤဝဲဒၣ်လၢ 1 မိုင်လီၤဘၣ်န့ၣ် အဝဲလဲၤတိၢ်ဝဲဒၣ်ဒီး အဝဲဘျါသ့ၣ်တဖၣ်ဟီၣ် ကိးပသူကိးပသီ ဟီၣ်ဒီးဒူဒီးယုၢ်, ဒီးအဝဲသ့ၣ်ကိးဝဲ သုဘၣ်မတၤလဲၣ်သုဟီၣ်. အဝဲတဲဝဲဒၣ် ပဟီၣ်ဝဲ တၢ်ဖးဒိၣ်တဒုန့ၣ်, အဝဲဖးဒိၣ်ဖးတ့ၢ်, အဝဲန့ၣ်န့ၣ်မ့ၢ် ဟဲဟံးဝဲဒၣ်ပဒံၣ်သ့ၣ်တဖၣ်, ဒီးပဃ့က့ၤတန့ၢ်ဘၣ်. ဒီးအဝဲတဲဝဲဒၣ် ဘၣ်မနုၤအဟံးသုဒံၣ်လဲၣ်. အဝဲတဲဝဲဒၣ်လၢယဖိအဝဲသ့ၣ်တဖၣ်န့ၣ်န့ၣ် ကိးပသူကိးပသီ အဝဲမံဝဲတန့ၢ်ဘၣ်. အဃိသတးန့ၣ်န့ၣ် တအဲၣ်ဒိးဝဲလၢပဒံၣ်အါထီၣ်လၢၤဘၣ်အဃိသတးန့ၣ် အဝဲဟံးဝဲပဒံၣ်, ပဃ့က့ၤတန့ၢ်ဘၣ်. အဃိသတးန့ၣ် ပှၤလၢအနၢၤဝဲဒၣ် တၢ်ဖးဒိၣ်တဂၤအံၤမ့ၢ်အိၣ်န့ၣ်မ့ၢ် ပတၢ်အိၣ်မူကခုၣ်လီၤဘၣ်လီၤ. ပကအိၣ်ဘၣ်မုာ်မုာ်ခုၣ်ခုၣ်န့ၣ်လီၤ. ဒီးဖဲန့ၣ်န့ၣ် စီၤပၤဖိတဲ အဝဲမၤဝဲဒ်န့ၣ်သ့ဝဲလဲၣ်. အတၢ်အံၤတဘၣ်လီၢ်ဘၣ်စးဘၣ်. အဃိသတးန့ၣ် တၢ်တဒုန့ၣ် ယမိၣ်သးထံအီၤန့ၣ် တဂၤဃီဒီးအဝဲလဲၤမၤအီၣ်အံၤသ့ၣ်သးန့ၣ်လီၤ. ဒီးဖဲန့ၣ်န့ၣ်န့ၣ် ကစၢၢ်တဖျၢၣ်န့ၣ် အဝဲသီၣ်ထီၣ်ဝဲဒၣ်, အီ စီၤပၤဖိ စီၤပၤဖိ, နၤအဝဲအံၤ နဟဲဘူၣ်ယၤသၢ, အဃိသတးန့ၣ်န့ၣ် ဒ်သိးနဘူၣ်ယၤနာ်က့ ယၤန့ၣ် ယကဘၣ်မၤနၤက့လီၤ. ဒီးစီၤပၤဖိတဲအီၤ, နၤတဂၤအံၤ နတကျၢၤဘၣ်အံၤ, နမ့ၢ်ကျၢၤကွၢ်ဟဲထီၣ်ကွၢ်ထံၣ်, ခဲအံၤနမၤတံာ်တာ်ပှၤညီ နမၤဟးဂီၤပှၤညီ, အဃိသတးန့ၣ်န့ၣ် ယအဲၣ်ဒိးတိၤဒီးနၤန့ၣ်လီၤ. မ့ၢ်သ့န့ၣ် ဟဲထူၣ်ဖျါထီၣ်နသးခဲအံၤ, ယဘၣ်သးထံၣ်နၤခဲအံၤန့ၣ်လီၤ. ဒီးပူဖိဝဲအံၤ အကူၣ်ခံကတၢၢ်ဝဲဒၣ်ဖဲန့ၣ်လီၤ. အိၣ်ခိးကနၣ်ကွၢ်က့ၤကူၣ်သၢန့ၣ်တက့ၢ်. မ်တၢ်ဆိၣ်ဂ့ၤဘၣ်လၢသု ပှၤလၢအဒိကနၣ်တၢ်ကိးဂၤဒဲးတက့ၢ်. တၢ်ဘျုး.